ပှၤဘၣ်ဂီၤနံၤဟါလၢက့ၤတကိးလၢတနံၤညါဃီဒီး ပကတဲမၤဟဲထီၣ်မၤတၢ်လၢဖၠၣ်, ဘူးလၢဝၣ်ကနၢၤယၤဘၣ်ဟဲထီၣ်ကတဲာ်ကတီၤဝဲတၢ်လၢဖၠၣ်တကဲး, တဘျုးမ့ၢ်ယါမ့ၢ်တကဲးကါဘၣ်, ပှၤလၢကဘၣ်ထီၣ်သ့ၣ်တခိၣ်ဝဲတၢ်ကၠိခါယၤဘၣ်ထီၣ်ကျီၤဒဲးတကိးသ့ၣ် ယကဒုးနဲၣ်ကွၢ်န့ၣ်နီၤ, သ့ၣ်တခိၣ်ဝဲဒီးအံၤ ကဘၣ်ထီၣ်ဖဲအံၤ, လူအခံန့ၣ်ကွၢ်န့ၣ်, အဝဲလဲၤလ့ၣ်တခိၣ်အံၤ, ကဘၣ်ထီၣ်စ့ဝဲဒၣ်အတၢၢ်အဒ့န့ၣ်, ကွၢ်ဘၣ်ထီၣ်ခီလီၤဘၣ်, ထီၣ်မး စးထီၣ်န့ၣ် ဘၣ်ဒီးမ့ၢ်နၤထီၣ်ဒီးထံဆး, အပာ်ယၤဝဲလဲၣ်သ့ၣ်ဝဲ, ပာ်ယၤ, မ့ၢ်ပာ်မုၣ်ကနီၤလၢခံတဂၤ မ့ၢ်ကမၤယဲၢ်ဖးယဲၢ်လၢ, ထီၣ်မ့ၢ်န့ၢ်တဂၤ, န့ၣ်န့ၣ်ဟံးဒုးဘၣ်ဒီးမ့ၢ်တဂၤကထီၣ်ဆိလၢနၤ, ဘၣ်ကျီၤဒဲးတအိၣ်ဒုးထီၣ်ယိဒုး ယကထီၣ်ဆိလၢညါသု, တဲဒိမုၣ်နီၤဖိလူ သ့ၣ်ကၠိၣ်န့ၣ်တဂၤထီၣ်ကၠီၣ်လီၤဒုး ဘၣ်ဒီးယကမၤညီထံၣ်, နၤမ့ၢ်နကမၤယၤနၤ, ကဲလီၤလၢပျံၤန့ၣ်ဘၣ် ဘၣ်ကလီၤပှုၤအီၤ, ယပှုၤဒီနံၤအလိၣ်ဘၣ် ယမၢပှၢ်ယမ့ၢ်ဃဲၤယဟးကဲလီၤသ့ၣ်ခိၣ်ခံကွၢ်ဒီးဂ့ၤဒီးဝဲ, ခွ့လီၤဆဲးလီၤ, သွါ နၤသ့ၣ်လၢန့ၣ်ပၤန့ၣ် အဝဲဒၣ် လၢန့ၣ်ထီၣ်တဂၤန့ၣ်မး, တၢ်မ့ၢ်ဒၣ်လၢတူၢ်ကီၢ်ဒုး ဘၣ်အိၣ်ခိးပှၤလၢထီၣ်ဝဲသ့တဂၤ, တၢ်တကျးန့ၣ်မ့ၢ်ဒီး အကၠိဆူနီၢ်က့ဒံးနီၤ, တၢ်ဝဲန့ၣ်နဃု, တၢ်ခံသၢ, နဟးဃုဘၣ်ကျီဘၣ်, အပၢ်လီၤက့တလိၣ်ဒီး ကီၢ်လံၤမုၣ်တဂၤန့ၣ် ကမၤဖျဲးလိၣ်လဲၣ်, ကဲစါလဲၣ်မ့ၢ်ယါ, ကဲယဲၢ်ကလီၢ်, ကဲယဲၢ်ကလီၢ်, ကီၢ်လံၤမုၣ်လၢဒိၣ်တၢ်ဂ့ၤကတၢၢ်တဂၤ, ကိရံယါမုၣ်လၢဒိၣ်တၢ်ဂ့ၤကတၢၢ်တဂၤ, ခီပညီန့ၣ်, ဒ်သိးလၢဟံးတဝီမး မ့ၢ်ဟံးဘျီဟံးတစိၤသးယါန့ၣ်ဝဲ, တစိၤသးလၢကဲယဲၢ်ကလီၢ်, ပှၤယကမၤလၢကီၢ်လံၤမုၣ်ဂၤကဒီး ကိရံယါမုၣ်ဂၤကဒီး, တၢ်နဃုတဘၣ်ကျီကျီက့နဃုဘၣ်မးမး, က့ဒုးဒၣ်, ခွဲးဒီးခွဲးလီၤဒံးဒၣ် န့ၣ်ပူၤဆံပူၤဘၣ် ပူၤဆံပူၤဘၣ်ယဲၢ်, မ့မ့ၢ်တၢ်လိၣ်ဒုးတၢ်ဂ့ၤဒုး ပှၤတဟံးအိၣ်နီၤဟ့, တဲယၤန့ၣ်န့ၣ် ခဲပမၤသ့ၣ်ညါကဒူဘၣ်ဒီး, ယၤမးကတဲဂၤဝဲ, တဲဘၣ်မၤတဂ့ၤလၢ တဲဘူၣ်ဝဲလဲၣ်, နသ့ၣ်နၤလၢပှၤလီၤမး တဲဖဲလီၤမၢ်ဖဲလီၤ, နကၠိဟးတဲလီၤတၢ်ဂၤ နဟူးလၢမုၢ်ပှၤယံနၢ်ပူၤ, အတအဲၣ်ဝဲလီၤဒၣ်ဧၢ, မၤတက့ၢ်, အဝဲ, ခိးဝဲ, တၢ်ဃံၣ်တၢ်ဃိးဝဲဒၣ်လၢမး, မုၣ်ကနီၤပှၢ်ဒုးထိးဝဲဒၣ်, မုၣ်ကနီၤပှၢ်, မုၣ်ကနီၤပှၢ် မုၣ်ကနီၤပှၢ်ပှၤအါနီၢ်နၤ, နတဲနမံမီၢ်မနုၤလဲၣ်မနၤကီ, နဖီၣ်ခိၣ်, ဖီၣ်ဂုၢ်, ဖီၣ်ဂုၢ်တဲ, ပှၤတၢ်ဖီၣ်ဂုၢ်ဘိ ဖီၣ်ဖိလဲၤလိဖဲန့ၣ်န့ၣ်တဲဝဲ တၢ်တအ့ၣ်, တၢ်နီတမံၤတၢ်တကၠီတၢ်န့ၣ်, နမၤသံအီၤကီ, အဲၣ်ဆိကမိၣ် နဖီၣ်ဖိ အဝဲဒၣ်, မၤစ့ၢ်ဝဲတၢ်ဃံၣ်တၢ်ဃိးမး ကဟးတၢ်ဒ့တၢ်ကၠီမး, ကဲတၢ်ဒ်သိးဝဲကန့ၢ်လီၤက, ပှၤကဟဲနုာ်ဝီၢ်အိၣ်မး, ဝဲန့ၣ်မုၣ်နီၤဒိၣ်သီလၢတဂၤ နဲမးထီၣ်ဒံးဘၣ်န့ၣ်လၢတဂၤန့ၣ်, မၤလၢဂၤဒုးတူလူကၤကၢဝဲ အဝဲန့ၣ်ကတဲလဲၣ်, ပှၤထီၣ်လံာ်သ့ၣ်မးနီၤ, အဝဲ, အဝဲဒုး ယၤဒ်ကဘၣ်တူၢ်စိမး မ့ၢ်ကိရံယါမုၣ်အိၣ်လၢတၢ်ဖီခိၣ်ဒီး အဝဲန့ၣ်လံ, ခီပညီ အဝဲဒၣ်အတၢ်စုကဝဲၤအိၣ်ဒံးဧါ, အဝဲအနီၣ်ရဲၣ်လၢထးလီၤ အံၤ က့ၣ်လီၤကတီၢ်ဖျုလၢကၠီလီၤ ပှၤမၤလၢဝၣ်မၤလၢထးမး, အဝဲ န့ၣ် ဆဲးတီၢ်န့ၣ် ဆဲးကဝဲတီၢ်လီၤန့ၣ် မၤသ့မး, မၤလံဝဲမး မ့ၢ်ဒၣ်မ့ၢ် မ့မ့ၢ်ပဝဲဒၣ် မ့မ့ၢ်ပဝဲဒၣ်တအီၣ်ဘၣ်, မၤကလဲၣ်ကလီၤတအီၣ်ဘၣ်, အဲၣ်ဒိးပှၤမၤလံဝဲလီၤမး, အဝဲဘၣ်ကျီဝဲအဒ့ဒိၣ်အံၤတခီလီၤဘၣ်, အံၤနကွၢ်အံၤ, သ့ၣ်တခိၣ်အံၤ, အတၢၢ်အဒ့ အဝဲအံၤ, လၢဂၤကိရံယါမုၣ်ဒုး အဝဲတတူၢ်စိအသးကထီၣ်အံၤတဲဝဲဒၣ်, မၤလံ ကဲလံ ကဲလံ, ပှၤအဝဲကတဲနီၤ တၢ်လၢနီၣ်ရဲၣ်န့ၣ် အမၤဝဲတဘိတဘိဒီး ပျိးတၢၢ်တပၣ်ဘၣ်န့ၣ် အရဲၣ်ဝဲလိၤလိၤလီၤ တဘ့ၣ်ဘ့ၣ်န့ၣ် အတရဲၣ်က့ၢ်ကူးဘၣ်မး, ထီၣ်ဖဲန့ၣ် အဝဲအနီၢ်လၢနနီၢ်ဒုး အဝဲလၢ အဝဲဒၣ်နါဘံဝဲမတီၢ်ဒီးဝဲန့ၣ် နါဘံန့ၣ်, မ့ၢ်နမိၢ်ပှၤဒုးကဲထီၣ်ဘၣ်, လီၤဒူ လီၤဒူ ပှၤဝဲ ဘၣ်ကၢလီၤ အဒၢဖးဒိၣ်တဒ့လၢန့ၣ်, လီၤကျီၤတၢ်ရူၢ်, ကးဘၣ်လဲၣ်, အဒၢဖးဒိၣ်တဒ့တၢ်ဒ့, ဟဲကီဝဲ, မ့ၢ်တမၤယါန့ၣ်ဘၣ်, တၢ်တဒူၣ်အံၤလွဲၤလၢာ်, ဝဲအဂၤက ပှၤထုးပျံၤကစၢ်လၢန့ၣ် အိၣ်က့နီၤဘၢဘၢ. ဘီကုၢ်, တၢ်တဖှဲးအိၣ်ခံဂၤတၢ်ဂၤလၢ ကတမၤဟုဟါဟုဟါဝဲ, ကလံၤဂ့ၤကိးဂၤဒဲးလီၤန့ၣ်န့ၣ်, မ့ၢ်လၢအခိၣ်ထံလီၤအံၤ တၢ်တိၢ်တၢ်ဂၤ, လီၤပျံၤတံၢ်အီၤယဲဒၣ်, ပျံၤဒိၣ်မး မၤဘိးဂ့ၤ. တၢ်တနံၤညါဘၣ်ဒီး, နဟါ, နဟါ, တၢ်တနံၤညါဘၣ်ဒီး အတၢ်ဆါထီၣ်ထီၣ်သဲဘၣ်မး. ပှၤဝဲကတဲလဲၣ်, အကဲထံၣ်တၢ်လိၣ်န့ၣ် ပျီလံၤမးန့ၣ်, ထံဆးက့ၤဒီး, အဝဲလီၤပျီက့လံမး, အိၣ်က့ၤလၢန့ၣ်တပၤန့ၣ် စှၤကီးဒံးဘၣ်, ဘၣ်က့ၤခဲခဲဒံး. ပှၤဝဲဒုး, ကယါလီၤနၤဝဲ, တနံၤညါအံၤ, ဘၣ်ဒီးကန့ၢ်ခီနီနီၤ, ခီနီ, အီၣ်လၢညၣ်အုၣ်အမါဃီ, ဒိၣ်ဧၢ အီၣ်ပှဲၤပှဲၤလီၤ. အဝဲဒၣ်, လဲၣ်လဲၣ်လဲၣ်, အဝဲခီနီခီနီ, ခီနီဂၤအိၣ် မ့ၢ်ကအိၣ်ဂၤ, လဲၣ်, မ့ၢ်အီၣ်ညၣ်အုၣ်ဒီးလူလီၤ, မ့ၢ်အီၣ်လိၤဒီးယါလၢအထံလိၤလီၤ, ဟါ, လိၤလဲၣ်လၢမ့ၢ်ဧါ, ကအီၣ်, မ့ၢ်ကအီၣ်လၢညၣ်အုၣ်ဂၤဒီးမၤလီၤဝံၤလီၤနီၤ, အိၣ်ခ့လီၤဝဲ ကွၢ်, အီၣ်ဝဲဒီး အီၣ်ဝဲဒီး မ့ၢ်တဝဲဒီးဆိးက့ၤလီၤဝဲ, ပှၤဖိသၣ်ပျဲၢ်ဖိဒူၣ်အံၤ တၢ်တီတၢ်သဲလၢာ်ဒီး ကဲ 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 ကဲ, ဟဲအီၣ်ဘၣ်တကိးဝဲဒၣ်ခီနီခီနီ, ဘၣ်တကိးခီနီ, တၢ်လၢအခံ, တၢ်လၢအခံယဲန့ၣ်ဧါ, ဟါ, အခံအိၣ်ဖဲဒီး, လဲၤမၤခဲလၢာ်ဘၣ်ဝဲဒၣ်, အဲလီၤ, လဲၤမၤလၢမ့ၢ်ဧါ, ဒိးလၢအကွၢ်ကဒါက့ၤ, အဝဲဒၣ်ပကတဲမးအလိၤမးဝဲနီၤ, တနံၤဂီၢ် ယဲဒၣ်န့ၣ်မ့ၢ်ဂီၤ ယဲဒၣ်မ့ၢ်ယအီၣ်လိၤမး မ့ၢ်ယအီၣ်လၢဒီး ဒုးမ့ၢ်ဂီၤအလိၤလီၤလိၤ, ယဲဒၣ်အလိၤကွၢ်ကးယၤ ပၢ်လၢထိးဃံလိၣ်, အလိၤကွၢ်ကးတကဲးမး, တၢ်လၢမူကဲ အဝဲမ့ၢ်တဝံၣ်ဒီး ယၤဘၣ်လီၤန့ၣ်, မ့ၢ်ဒၣ်လဲၣ်, အဝဲ တဲဒၣ်လၢပှၤဝဲဒီးဘၣ်ဂၤ ပှၤပှၤတန့ၣ် တဲဘၣ်သရၣ်, ပှၤတဲဒၣ်တၢ်လၢခီနီ နဘၣ်အီၣ်မ့ၢ်န့ၢ်ဂ့ၤ နဘၣ်ဘျၢၣ်မီၢ်န့ၣ်, နမ့ၢ်အီၣ်တမီၢ်န့ၣ် အယၣ်တၢ်န့ၣ်သ့ၣ်ညါ အဝဲဒၣ်ယသ့ၣ်လၢယၤသးအီၣ်ဝဲဒၣ် န့ၢ်ဂ့ၤဘၣ်. ပှၤမ့ၢ်မၤဝဲတဲဒၣ်ဝံၣ်ထၢၣ်ဝဲ, ပှၤမ့ၢ်မၤဝဲတဲဒၣ်ဝံၣ်ထၢၣ်. ဝံၣ်မး ဝံၣ်မး, အဝဲ အီၣ်ဝံၤအီဝံၤဘျီ, ဟဲက့ၤကမၢက့ၤဘျုးမး မူခိၣ်စူၤတခါနီၤ, ပှၤထီၣ်သ့ၣ်တဘူၣ်ဘၣ်, မူခိၣ်ယါမ့ၢ်နၤထီၣ်ယါ, မၤဃၢယါ, တဲယၤလဲၣ်, မ့ၢ်မံန့ၣ် မုာ်နီၢ်မၤတၢ်မၤလီၤ. မံန့ၣ်မုာ်န့ၣ် မၤတၢ်မၤဒံး, အဝဲဂၤတဲဒၣ်, ကၢၢ်န့ၣ် ကၢၢ်ဘူၣ်လံတဲဒၣ်, တၢ်မ့ၢ်တၢ်မံတမုာ်ဘၣ်ကလီလီၤမး, မ့ၢ်ဧါ, ဘီၣ်ကစၢ်, ဘီၣ်ကစၢ်, ကၢၢ်န့ၣ်ကၢၢ်ဘူၣ်လံ, တၢ်မ့ၢ်မံတမုာ်ဘၣ်ကလီလီၤမး, မံမုာ်ဘၣ်နီၢ်ကဘီၣ်ကစၢ်မး, မ့ၢ်ဘၣ်, မံတမုာ် အဝဲတကိးန့ၣ်ဒီး ကတဲာ်က့ၤဘၣ်က့ၤဒီး တနံၤညါဒီး အမၤတၢ်လၢပျၢ်မး, ကတဲာ်က့ၤ ကိးဒ့ကိးဂၤအိၣ်ဆူၣ်အိၣ်ချ့နီၤ, ယွၤဆိၣ်ဂ့ၤနီၤ.